တၢ်ခိၣ်တံၢ်တခါန့ၣ်မ့ၢ်ဝဲဒၣ် run to God, ဃ့ၢ်ဆူယွၤအအိၣ်တက့ၢ်. ဒ်ပစံးတ့ၢ်လၢထးအသိးန့ၣ် တုၤပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးပသးအိၣ်ပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်န့ၣ်, ပှၤကညီအဆိသ့ၣ်တဖၣ် ပမၤမနုၤလဲၣ်. ပမၤဝဲဒၣ် we run from God. ပဟးထီၣ်ဃ့ၢ်လၢကစၢ်ယွၤအအိၣ်လီၤ. ကစၢ်ယွၤစ့ၢ်ပတသ့ၣ်ညါလၢၤဘူး. ကစၢ်ယွၤစ့ၢ်အိၣ်ဖဲလဲၣ်န့ၣ် ပသးပူၤတအိၣ်ဒၣ် ပပျံၤတၢ်ဖုးတၢ်ဒီး ပဃ့ၢ်မူသူလီၤ. ပတၢ်ဃ့ၢ်မူသူန့ၣ်မ့ၢ်ဒၣ် run from God. ပဟးထီၣ်ဃ့ၢ်လၢကစၢ်ယွၤ, ဘၣ်ဆၣ်ဒီးစီၤဃံးစကံယၤဘၣ်မနုၤလဲၣ်. He run to God. အဝဲဃ့ၢ်ဆူကစၢ်ယွၤအအိၣ်န့ၣ်လီၤ. အဃိသတးဒီး ဖဲတၢ်ကိၢ်တၢ်ဂီၤဘၣ်ကီဘၣ်ခဲအကတီၢ်န့ၣ်, တၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးအကတီၢ်န့ၣ်, တၢ်လၢပဘၣ်မၤအီၤအဆိကတၢၢ်န့ၣ်န့ၣ်မ့ၢ်ဝဲဒၣ် run to God first, ဃ့ၢ်ဆူယွၤအအိၣ်န့ၣ်လီၤ. တမ့ၢ်ဘၣ် run from God ဘၣ်န့ၣ်လီၤ. စံးထီၣ်ပတြၢၤ 46:1 တုၤလၢ 3 န့ၣ်စံးဝဲ, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤဆီၣ်လီၤဆီဒၣ်တၢ်လီၤ. မၤသးဒ်န့ၣ်ဒီးဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်သီၣ်ရူၤရူၤ ဒီးသီၣ်သဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးစိာ်လၢအလီၢ်ပီဒိၣ်အဃိဘၣ်ဆၣ်, ပတပျံၤဘၣ်တၢ်ဘၣ်. အကတၢၢ်ဖဲန့ၣ်ကွဲးဝဲ Selah, Selah. အဃိသတးဒီး လၢပတၢ်အိၣ်မူပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်တၢ်ဘၣ်ပျံၤဘၣ်ဖုးန့ၣ်န့ၣ်, ပသ့ၣ်ညါလၢယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. ပကဘၣ်ဃ့ၢ်ဆူအအိၣ်လီၤ. တၢ်ကတိၤဖုမုၢ်ကၢၢ်တဲဝဲဒၣ်လၢ အကတၢၢ်ဖိန့ၣ် Selah လီၤ. တၢ်ကတိၤ Selah န့ၣ် ပထံၣ်တဘျီဘၣ်တဘျီလီၤ. Selah ဝဲန့ၣ်န့ၣ် ဖဲစံးထီၣ်ပတြၢၤ 46 ဝဲန့ၣ်န့ၣ် ကွဲးဝဲပာ်ဖျါဝဲသၢတီၤ. ဖဲအဆၢဖိ 3 တတီၤအကတၢၢ်, အဆၢဖိ 7 အကတၢၢ်တတီၤ, အဆၢဖိ 11 အကတီၢ် ဒီးသၢဘျီန့ၣ်လီၤ. လံာ်မဲာ်ဖျၢၣ်အံၤလၢပှၤဧ့ၤဘြံၤဖိအထါအတၢ်ကွဲးပူၤန့ၣ်မ့ၢ်ဝဲဒၣ် pause and meditate, အကတီၢ်လၢတၢ်အိၣ်ဆိကတီၢ်တစိၢ်ဖိဒီး ဆိကမိၣ်ကွၢ်ထံက့ၤတၢ်လီၤ. အါတက့ၢ်အံၤန့ၣ် အဝဲပမ့ၢ်ဘၣ်တၢ်မနုၤကဲထီၣ်ဒီးဃ့ၢ်လီၤ, ဘၣ်မနုၤလဲၣ်တသ့ၣ်ညါ, ပှၤဃ့ၢ်ဒီးဃ့ၢ်လီၤ. အဃိသတးဒီးပသ့ၣ်ညါလၢ ဧ့ၤဘြံၤအတၢ်ကတိၤလၢအမ့ၢ်ဝဲထါစံးထီၣ်ပတြၢၤတဆၢတဆၢတဆၢအတၢ်ကွဲးအကတီၢ်န့ၣ်န့ၣ် pause and meditate. ကစၢ်အကလုၢ်ကထါတတီၤအံၤန့ၣ် ဒ်အတဲဝဲအသိးန့ၣ် အိၣ်ဃိကလာ် ဒီးဆိကမိၣ်က့ၤတၢ်လီၤ. အဃိသတးဒီးပသ့ၣ်ညါလၢအါတက့ၢ်န့ၣ် ပဃ့ၢ်လီၤ, တၢ်ကဲထီၣ်သးတဘျီဘျီန့ၣ် ပဃ့ၢ်ကဒံဃ့ၢ်ကဒါဧါ, ဃ့ၢ်မှံဟးဖျိး, we run from God လီၤ. ပဃ့ၢ်လၢအခိၣ်တအိၣ်အမဲာ်တအိၣ်လီၤ. တောင်ရောက်ရောက် မြောက်ရောက်ရောက် ပဃ့ၢ်လီၤ. ဘၣ်ဆၣ်ဒီး စီၤဃံးစကံယၤအံၤန့ၣ်န့ၣ် လၢတၢ်ကိၢ်တၢ်ဂီၤအကတီၢ်န့ၣ် အဝဲမၤဒ်လဲၣ်, ဃ့ၢ်ဆူယွၤအအိၣ်လီၤ. လၢတၢ်ဃ့ၢ်ဆူယွၤအအိၣ်န့ၣ် သ့ၣ်ညါဝဲဒၣ်လၢ ယွၤမ့ၢ်ပတၢ်ပူၤဖျဲးဒီးပဂံၢ်ပဘါအဃိသတးဒီး အဝဲဃ့ၢ်ဝဲဒီးဂၢ်လီၤအတၢ်ထုကဖၣ်, ဂၢ်လီၤအတၢ်သူၣ်လီၤဘှံးသူၣ်လီၤကာ်သးလီၤကာ်ခဲလၢာ်ဒီး ကစၢ်ယွၤစံးဆၢအီၤလီၤ. အဃိန့ၣ်န့ၣ် ဝံတဲဘၣ်အီၤဒ်အံၤ, တဘၣ်ကနၣ်ပှၤတရၢန့ၣ်တဂ့ၤ. တဘၣ်ဒိးလီၤနသးလၢပှၤတရၢန့ၣ်တက့ၢ်. ဟါပကမၤနၢၤတၢ်လီၤ, ဟါပကမၤနၢၤတၢ်လီၤ, ဟါပကကဲလီၤပဒိၣ်လီၤ, ဟါ, တဘၣ်ကနၣ်တဂ့ၤ. အဝဲသ့ၣ်အိၣ်ဒၣ်လီၤတၢ်. အဃိသတးဒီးတဘၣ်ဒိးလီၤနသးလၢပှၤတဖၣ်အံၤတဂ့ၤ. မ့မ့ၢ်ဃ့ၢ်ဆူယွၤအအိၣ်ဒီးကစၢ်ယွၤကမၤစၢၤနၤလီၤ. အဃိသတးဒီး တၢ်လၢမ့ၢ်အိၣ်ဒီးတၢ်ကိၢ်တၢ်ဂီၤတၢ်နးတၢ်ဖှီၣ် မၤမနုၤမးတဘၣ်လၢန့ၣ် တၢ်အခီၣ်ထံးကတၢၢ်လၢပဘၣ်မၤန့ၣ်မ့ၢ်ဒၣ် run to God လီၤ. တမ့ၢ် run from God ဘၣ်. အဂ့ၢ်ဒ်လဲၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. တၢ်ကလဲလိာ်အသးကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤလၢပဃ့ၢ်ဆူအအိၣ်န့ၣ် တလဲလိာ်အလီၢ်ဘၣ်. တဘျီဘျီပလဲၤဃုပှၤမီၢ်န့ၣ် အိၣ်ဖဲန့ၣ် တမ့ၢ်လၢအအိၣ်နီၤ စ့ပျီ, ဒီးမဟါတနံၤန့ၣ် ယဖိဒိၣ်မုၣ်ဖိတၢ်ဆဲးယၤဖိ အမိၢ်အဲၣ်ဒိးပျးအသးဒီး ကဲယၤလၢလဲၤဃု ကသံၣ်သရၣ်ဝဲမုၣ်ဝဲန့ၣ်အိၣ်ဖဲ nursing school အမြတ်စောင်းထိုးဖို့လီၤ ဒီးပလဲၤဃုဒီးတအိၣ်, အမံၤအီၤဒီးတမ့ၢ်အဝဲန့ၣ်အီၤဘၣ်, ဒီးပကဘၣ်လဲၤဃုဖဲလဲၣ်ပတဲတဘၣ်, အဝဲတဲဝဲအတံၢ်ကလီၤ အိၣ်ဖဲန့ၣ်လီၤ အတံၢ်ဒီး, ပလဲၤဃုတအိၣ်, လၢခံဒီးပစုံစမ်းန့ၣ်န့ၣ်, လဲၤတုၤလၢ ကျောင်းကုန်းကြီး, အဃိသတးဒီး ပဃဲၤလၢပှၤတနီၤနီၤလၢပပာ်ဂံၢ်ပာ်ဘါန့ၣ် သူၣ်အလီၢ်သူၣ်အစုန့ၣ် ပဃုက့ၤတၢ်တဘၣ်ဧိၤ, ဘၣ်ဆၣ်ဒီးပကစၢ်ယွၤလၢပနာ်အီၤတဂၤအံၤမ့ၢ် Almighty God အံၤန့ၣ်န့ၣ် တသူၣ်အလီၢ်ဘၣ်. လဲၤစၢ်ဆူအအိၣ်န့ၣ်ဒီး အဝဲန့ၣ်ကမ့ၢ်ပဂံၢ်ပဘါဒီးပတၢ်ပူၤဖျဲးအလီၢ်လီၤ. ကဒိၣ်ဒိ 18:10 စံးဝဲဒ်အံၤ, ယွၤအမံၤမ့ၢ်တၢၣ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ် ဃ့ၢ်နုာ်ဆူအပူၤဒီး အိၣ်ပူၤဖျဲးဝဲလၢ်လီၤ. ဒ်သိးပကပူၤဖျဲးလၢပတၢ်အိၣ်မူတၢ်ကီတၢ်ခဲန့ၣ်န့ၣ်, အိၣ်ဒၣ်တၢ်လီၢ်တတီၤလၢပကဘၣ်ဃ့ၢ်ဝဲမ့ၢ်ဒၣ် run to God န့ၣ်လီၤ.